ဂ့ၤကိးဂၤဒဲး, တနံၤညါအံၤန့ၣ် လါ December 23 သီ 2020 မ့ၢ်ဝဲဒၣ် Wednesday မုၢ်ပျဲၤဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ် ကီၢ်အမဲရကၤကဒိးန့ၢ်ဘၣ်အါထီၣ်ဝဲဒၣ် ကသံၣ်ဒီသဒၢလၢ coronavirus အဂီၢ်န့ၣ် အဖျၢၣ်န့ၣ် အကကွဲၢ် 100 လၢ Pfizer ဒီး BioNTech company အအိၣ်န့ၣ်လီၤ. ဒီးတနံၤညါအံၤန့ၣ် Pfizer ဒီး BioNTech company အပှၤဘၣ်မူဘၣ်ဒါနီၤ အဝဲသ့ၣ်ကတိၤပာ်ဖျါထီၣ်ဝဲဒၣ်လၢ ကဟ့ၣ်အါထီၣ်ဝဲဒၣ်ကီၢ်အမဲရကၤကသံၣ်ဒီသဒၢန့ၣ် အဖျၢၣ်န့ၣ် အကကွဲၢ် 100 မ့ၢ်နီၤ. ဘၣ်မနုၤဃိလဲၣ်နီၤ ကသံၣ် ကီၢ်အမဲရကၤပဒိၣ်ဒၣ်ဝဲနီၤ ပှ့ၤဃာ်ဝဲဒၣ်ကသံၣ်ဒီသဒၢလၢ company ဝဲအအိၣ်န့ၣ် လီၤလိၣ်ဝဲဒၣ်နီၤ စ့ dollar န့ၣ် 2 billion နီၤ အကကွဲၢ်န့ၣ်နီၤ 2000 မ့ၢ်နီၤ 2 billion န့ၣ်နီၤ. ဒီးအဝဲန့ၣ် ပှ့ၤအါထီၣ်ဝဲဒၣ်ကသံၣ်ဒီသဒၢ ဒီးကရၤလီၤဝဲဒၣ်နီၤ တုၤဝဲဒၣ်လၢ 2021 အပူၤနီၤ လၢ Operation Warp Speed အဝဲန့ၣ် portfolio အဖီလာ်နီၤ အဝဲအံၤန့ၣ် Health and Human Services Secretary လၢအမ့ၢ်ဝဲဒၣ် Alex Azar ပာ်ဖျါထီၣ်ဝဲဒၣ်နီၤ. ဒီးကီၢ်အမဲရကၤပဒိၣ်ဒၣ်ဝဲန့ၣ်နီၤ အဝဲသ့ၣ်တိာ်ပာ်ဝဲဒၣ်လၢကပှ့ၤဝဲဒၣ်ကသံၣ်ဒီသဒၢလၢလၢပှဲၤပှဲၤလၢထံဖိကီၢ်ဖိအဂီၢ် မ့ၢ်တုၤဝဲဒၣ်လၢ 2021 ထီၣ်တဝာ်န့ၣ် အဲၣ်ဒိးဝဲဒၣ်လၢ အမဲရကၤထံဖိကီၢ်ဖိကိးဂၤဒဲးလၢ အအဲၣ်ဒိး ဒိးန့ၢ်ဘၣ်ဒၣ်ကသံၣ်ဒီသဒၢန့ၣ် ကဒိးန့ၢ်ဘၣ်ဝဲဒၣ်အဂီၢ်နီၤ. ဒီးလၢလါ December 11 သီဖဲန့ၣ်န့ၣ်နီၤ ကီၢ်အမဲရကၤပဒိၣ်နီၤ လၢအမ့ၢ်ဝဲဒၣ် အဝဲန့ၣ် US Food and Drug Administration နီၤ အဝဲဟ့ၣ်ဝဲဒၣ်တၢ်ပျဲလၢ Pfizer ဒီး BioNTech company ကရၤလီၤဝဲဒၣ်ကသံၣ်ဝဲအံၤနီၤ လၢဂ့ၢ်ဂီၢ်အူအဂီၢ်နီၤ. အဃိသတးန့ၣ် စးထီၣ်လၢနံၣ်လံၤလံၤ အဝဲသ့ၣ်စးထီၣ်ရၤလီၤဝဲဒၣ်ကသံၣ်ဒီသဒၢဝဲအံၤ, ဒီးပှၤလၢအဒိးန့ၢ်ဘၣ်ဝဲဒၣ်ကသံၣ်ဒီသဒၢလၢကီၢ်အမဲရကၤအအိၣ်န့ၣ် အိၣ်ဝဲဒၣ်ဃုကလီၢ်လံမ့ၢ်နီၤ, အိၣ်ဝဲဒၣ်လၢဃုကလီၢ်လံနီၤ တုၤဝဲဒၣ်လၢ Monday ဖဲန့ၣ်န့ၣ်နီၤ. ဒီးတဲဒၣ်နီၤ လၢအဝဲသ့ၣ်အတၢ် သးလီၤပလိာ်ဖီခိၣ် ဘၣ်ဃးလၢကသံၣ်ဒီသဒၢလၢအပှ့ၤဝဲန့ၣ်နီၤ အကကွဲၢ် 70 န့ၣ်နီၤ ကရၤလီၤဝဲဒၣ်လၢလါ June အသီ 30, တုၤလၢလါ June အသီ 30 န့ၣ် ကရၤလီၤဝဲဒၣ်အကကွဲၢ် 70, ဒီးအဝဲန့ၣ်အိၣ်တ့ၢ်ဝဲဒၣ်အကကွဲၢ် 30 န့ၣ်နီၤ ကရၤလီၤဝဲဒၣ်လၢလါ July အပူၤ တုၤဝဲဒၣ်လၢလါ July 31 သီဖဲန့ၣ်, ဒီးအမဲရကၤန့ၣ်နီၤ ပှ့ၤပာ်ဝဲဒၣ်ကသံၣ်ဒီသဒၢလၢအဝဲန့ၣ် အကကွဲၢ်နီၤ 200 နီၤ 200 million ဝဲအံၤအမဲာ်ညါနီၤ ကန့ၢ်စ့ၢ်ကီးတၢ်ပျဲလၢကပှ့ၤအီၤအါထီၣ်ဝဲဒၣ်နီၤ ကသံၣ်ဒီသဒၢန့ၣ် အဖျၢၣ်န့ၣ် အကကွဲၢ် 400 နီၤ 400 million, ဒီးတၢ်ဝဲန့ၣ်နီၤ ပဒိၣ်တိာ်ပာ်ဝဲဒၣ်လၢကလၢဝဲဒၣ်လၢအမဲရကၤထံဖိကီၢ်ဖိကိးဂၤဒဲးအဂီၢ် ဘၣ်မနုၤဃိလဲၣ်နီၤ ကီၢ်အမဲရကၤထံဖိကီၢ်ဖိနီၣ်ဂံၢ်အိၣ်ဝဲဒၣ် 330 ကကွဲၢ်နီၤ. အဃိသတးန့ၣ် အဝဲပှ့ၤဝဲဒၣ်ကသံၣ်ဒီသဒၢခဲလၢာ်န့ၣ် ကလီၤလိာ်ဝဲဒၣ်အကကွဲၢ် 600 ညါမ့ၢ်နီၤ. ဘၣ်ဆၣ်ဒီးတမ့ၢ်လၢအရၤလီၤဝဲဒၣ်န့ၢ်ဝဲဒၣ်ခဲလၢာ်ခဲဆ့တဘျီဃီဒံးဘၣ်. ခဲအံၤန့ၣ် ပှၤလၢအဒိးန့ၢ်ဘၣ်န့ၣ် အိၣ်ဒံးဒၣ်ဃုကလီၢ်ဃၣ်ဃၣ်အအိၣ်န့ၣ်လီၤ. အဃိသတးန့ၣ် ကရၤလီၤဝဲဒၣ်နီၤ လၢလါတဘ့ၣ်တဘ့ၣ်အပူၤန့ၣ် ကရၤလီၤဝဲဒၣ်တစဲးစဲးစဲး တုၤဝဲဒၣ်လၢ 2021 ထီၣ်တဝာ်န့ၣ် တိာ်ပာ်ဝဲဒၣ်လၢအမဲရကၤထံဖိကီၢ်ဖိကိးဂၤဒဲး ကဒိးန့ၢ်ဘၣ်ဝဲဒၣ်ကသံၣ်ဒီသဒၢဝဲအံၤအဂီၢ်န့ၣ်လီၤ. ဒီးခဲအံၤန့ၣ်နီၤ ကီၢ်အမဲရကၤဒၣ်ဝဲန့ၣ်နီၤ လၢထံကီၢ်ခဲလၢာ်အကျါန့ၣ်မ့ၢ်ဝဲဒၣ်ထံကီၢ်လၢအကွၢ်ဆၢၣ်မဲာ်ဒၣ် တၢ်ဆူးတၢ်ဆါအါကတၢၢ်နီၤ, ပှၤသံအါကတၢၢ်ဒီးပှၤဒိးန့ၢ်ဝဲဒၣ်တၢ်ဆါန့ၣ်အါကတၢၢ်နီၤ, ထီၣ်ဘးလၢ 18 ကကွဲၢ်ထဲန့ၣ်ညါလံနီၤ. အဃိသတးန့ၣ်နီၤ ပှၤတၢ်ဖံးတၢ်မၤတအိၣ်စ့ၢ်ကီးအိၣ်အါမး ဒီးတၢ်မုၢ်လၢ်အိၣ်ဝဲဒၣ်လၢကသံၣ်ဒီသဒၢအံၤ မ့ၢ်န့ၢ်ဘၣ်န့ၣ်ဒီး ပှၤမ့ၢ်ဆဲးဘၣ်ကိးဂၤဒဲးန့ၣ်နီၤ ကဃၣ်ဝဲဒၣ်တၢ်ဆူးတၢ်ဆါအံၤကန့ၢ်ဒီးတၢ်ခဲလၢာ်ခဲဆ့ကလဲၤသးဘၣ်ဘျီးဘၣ်စးအဂီၢ်န့ၣ်လီၤ. တၢ်ဘျုးဒိၣ်မး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဒီးကသံၣ်ဒီသဒၢန့ၣ်လီၤ. ဒီးသုမ့မ့ၢ်ပှၤကွၢ် channel လၢအဆိကတၢၢ်တဘျီန့ၣ် သးပ့ၤနီၣ် subscribe လၢ video ဖီလာ်တဂ့ၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးဝဲဒၣ်သု comment န့ၣ်တက့ၢ်. တၢ်ဘျုး.